မဆါ နိၣ်ဝ့ဘၢၣ်လါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် အီးထိဘၢၣ်လါထီၣ် 1 သီဒီးတုၤလၢ 31 သီအနံၤ ဒီးတလါအတီၢ်ပူၤ KNLA သုးက့ 5 ပာ်ဖှိၣ်ပှၤသုးဖိဒီးသုးမီၤစိရိၤပှၤသုးဖိကဆူး တၢ်ဒုးကဲထီၣ် 136 အီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ် 29 ဂၤ, ဘၣ်ဒိဘၣ်ထံးအဂၤ 30 ဒီး ဘၣ်ဒိဘၣ်ထံးအကျါန့ၣ် အသုးရ့ၣ်ခိၣ်တဂၤ, အသုးရ့ၣ်ခိၣ်ခံတဂၤ, အသုးကျိၤခိၣ်တဂၤပာ်ဃုာ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ အိၣ်တၢ်လီၢ်ကဝီၤ 19 ဖျၢၣ်ဒီး အသုးသိလ့ၣ်တစိၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးပၠူၤဟးတဖျၢၣ် ဘၣ်တၢ်မၤန့ၢ်အီၤအိၣ်န့ၣ်လီၤ. ဒီးတလါအတီၢ်ပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤ, တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့ 369 ဖျၢၣ် ဒီးခးလီၤဒၣ်လၢစဲးလဲၣ်သ့ၣ်တဖၣ်အါမးန့ၣ်လီၤ. ဒူဖိသဝီဖိအိၣ်သဝီကိးညါပူၤ ခးလီၤဒၣ်လၢကျိဖးဒိၣ်အိၣ် 44 ဝီဒီး ဒူဖိသဝီဖိသံကွံာ်သၢဂၤ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိခးလီၤဒၣ်လၢကျိဖးဒိၣ်အဃိ ဒူဖိသဝီဖိအဟံၣ်ခွံဖျၢၣ်, တၢ်ဘါသရိာ်တဖျၢၣ်, ကၠိဖိအီၣ်မ့ၤတၢ်လီၢ်ကဝီၤတဖျၢၣ်, တီၤဖိသၣ်အကၠိတဖျၢၣ်, တီၤဖုၣ်အကၠိတဖျၢၣ်, ကၠိဖိအိၣ်တၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ လါၡိအဝ့ၢ် မဲၢ်ဟၣ်အသဝီ လၢမဆါ နိၣ်ဝ့ဘၢၣ်လါထီၣ် 5 သီ ဂီၤခီ 1 နၣ်ရံၣ် 43 မံးနံးဒီး တုၤလၢ 1 နၣ်ရံၣ် 49 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး မဲၢ်ဟၣ်အသဝီကိးညါပူၤ ကဝီၤသးပှၢ်အရူဒီး ဒူဖိသဝီဖိအဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် နိၣ်ဝ့ဘၢၣ်လါထီၣ် 4 သီ ဟါခီ 4 နၣ်ရံၣ်ဆၢကတီၢ် ကချ့ၣ်အရ့ဒိၣ်လီၢ်ကဝီၤ 1 ဖံမီၢ်အဝ့ၢ်အမုၢ်ဟဲထီၣ် မဲၢ်လးကးတခီပၤ သုးရူၢ်ကီၢ်ဒီး ကချ့ၣ်ကီၢ်စဲၣ် အဆၢ ကၣ်ဖၣ်အသဝီန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲဒီး သုးမီၤစိရိၤပှၤသုးဖိဒီးအဘံၣ်ဘၢအပှၤသုးဖိခဲလၢာ်ခဲဆ့အဂၤ 100 လၢအဘျဲၣ် ပာ်လီၤတၢ်စုတၢ်ကဝဲၤဒီး အပှၤသုးဖိအဘံၣ်ဘၢတနီၤထီၣ်ထီၣ်ဃ့ၢ်အိၣ်ဒီး သုးမီၤစိရိၤပှၤသုးဖိအဘံၣ်ဘၢအထီၣ်ထီၣ်ဃ့ၢ်သ့ၣ်တဖၣ်န့ၣ် ကွံာ်လီၤတီၢ်ဝဲဒၣ် အကျိသ့ၣ်တဖၣ်လၢ ထံကျါဒီး KIA ပာ်ဖှိၣ်အပှၤသုးဖိသ့ၣ်တဖၣ်ယူၤဝဲဒီးမၤန့ၢ်ဝဲတနီၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် နိၣ်ဝ့ဘၢၣ်လါထီၣ် 2 သီ မုၢ်ဃ့ၢ်လီၤ 3 နၣ်ရံၣ်ဆၢကတီၢ် စဝဲအသဝီ သုးမီၤစိရိၤ ခမရ 556 သုးရ့ၣ်အပှၤသုးဖိသ့ၣ်တဖၣ် လဲၤထီၣ်ဝဲလၢတနီသရံၣ်အဝ့ၢ်တခီပၤ အပှၤသုးဖိပာ် 65 ဂၤအသုးကျိၤန့ၣ် တုၤဖဲဘါလမိၢ်အသဝီတၢ်လီၢ်ကဝီၤ တနီသရံၣ် ပကဖ ဇိၣ် 5 အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိခးဝံၤဝီၤဒၣ်လၢ 40 မမ ကျိဖးဒိၣ်ကျိဖိသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် နိၣ်ဝ့ဘၢၣ်လါထီၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 20 ဆၢကတီၢ် စကဲၣ်တခီပၤ ကလဲၤထီၣ်လၢမိၢ်ယွၤ သုးမီၤစိရိၤပှၤသုးဖိအသုးသိလ့ၣ်အခိၣ် 20 ဟဲတီၢ်လီၤဝဲဒၣ် သုးကဘီယူၤအသိ သိလ့ၣ်သ့ၣ်တဖၣ်န့ၣ် လၢအကျါသၢစိန့ၣ် ဖဲမ့ၢ်မုၢ်ကီၢ်ဆၣ် ဝါဖံအသဝီအကပၤ ဘၣ်တၢ်ဒုးအီၤဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံး အသံသ့ၣ်တဖၣ်န့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. တၢ်ဒုးတဘျီအံၤ Dog Killer People Defense Force မ့ၢ်မုၢ် DKPDF MU အပှၤသုးဖိဒုးဝဲန့ၣ်လီၤ. ဖဲစကဲၣ်ကီၢ်ဒိၣ် နိၣ်ဝ့ဘၢၣ်လါထီၣ် 3 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် ချောင်းကီၢ်ဆၣ် မြပုလဲ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤ အပှၤသုးဖိဒီးအသိလ့ၣ် jammer ထွဲထီၣ်ဝဲ ဒီးအပှၤသုးဖိပာ်အဂၤ 20 တုၤဖဲမိၢ်ယွၤကီၢ်ဆၣ် မိၢ်ယွၤ မါဒလ့သိလ့ၣ်ကျဲမုၢ်ခိၣ်အဖီခိၣ် မိၢ်ယွၤတိက့တၢ်လီၢ်ကဝီၤန့ၣ် ဘၣ်တၢ်ယူၤအီၤလၢ M18 မ့ၣ်ပိၢ် သၢဖီဒီး သုးမီၤစိရိၤပှၤသုးဖိတခီပၤ အသုးခိၣ်တဂၤဒီးပှၤသုးဖိလွံၢ်ဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တၢ်ဒုးတဘျီအံၤ Brave Heart Army BHA ပှၤသုးဖိ Myanmar Revolution Army MRA ပှၤသုးဖိဒီး Children Fighter Group CFG အပှၤသုးဖိပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအါအဃိ ခးဝံၤဝီၤဒၣ်လၢကျိဖးဒိၣ် 60 မမ ခံဖျၢၣ်ဒီးကျိဖိသ့ၣ်တဖၣ်အါမးန့ၣ်လီၤ. ဖဲစကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် သးစံၣ် သုးမီၤစိရိၤအပလဲအပှၤသုးဖိခီတၢ်လီၢ်ကဝီၤတခီပၤ အပှၤသုးဖိဒီးအတၢ်မဲာ်ချံသ့ၣ်တဖၣ်ဘၣ်တၢ်ဟဲဆှၢထီၣ်လၢ နိၣ်ဝ့ဘၢၣ်လါထီၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် အိၣ်ဝဲလၢမိၢ်ယွၤကီၢ်ရ့ၣ် အယၤဒီး သံၣ်ကၠ့ကၠံတခီပၤထီၣ်ဒီးပှၤသုးဖိ 130 န့ၣ် ဘၣ်တၢ်ခးအီၤလၢ 60 မမ ဃုဖျၢၣ်အိၣ်ဒီး တၢ်ဒုးတဘျီအံၤန့ၣ် Sniper Ranger Force Local PDF ပှၤသုးဖိ Hero Brother Monywa local PDF ပှၤသုးဖိ Black Dragon Monywa local PDF ပှၤသုးဖိပာ်ဖှိၣ်လီၤအသး ဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤတၢ်ကဲထီၣ်အသးဖဲစကဲကီၢ်ဒိၣ် စကဲကီၢ်ဆၣ် ပဲကဒိအသဝီ စကဲခီလ့ၣ်လီၢ်ကဝီၤအကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် နိၣ်ဝ့ဘၢၣ်လါထီၣ် 4 သီ ဂီၤခီ 5 နၣ်ရံၣ် 15 မံးနံးဆၢကတီၢ် ဘၣ်တၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်အဂၤ 20 ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတဘျီအံၤ စကဲ PDF အပှၤသုးဖိပာ်ဖှိၣ်လီၤအသးဒီး လင်းယုန်ညီနောင်ပျောက်ကျား အပှၤသုးဖိဒုးဝဲန့ၣ်လီၤ. ကီၢ်ပယီၤဒီတဘ့ၣ် နိၣ်ဝ့ဘၢၣ်လါထီၣ် 4 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 60 ဝၤနုာ်တၢ်ကပီၤအဂၤ 100 လၢအဘျဲၣ်ဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးဒ်တလဲကီၢ်စဲၣ် ကၠဲးထိၣ်ကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.